စံးဘျုးကစၢ်ယွၤဒိၣ်မးလီၤ. တနံၤအံၤပတုၤဃီၤဆူ 2025 နံၣ် 27 သီတသီလံန့ၣ်လီၤ. ဆၢဂ့ၤဆၢဝါသကိးလၢပသးလီၤ. မ်နံၣ်အသီလါအသီ ကဟဲစိာ်န့ၢ်ပှၤလၢတၢ်အိၣ်ဆူၣ်အိၣ်ချ့, တၢ်အီၣ်ကုၢ်အီပှဲၤဒီး သးအတၢ်ဃူတၢ်ဖိးန့ၣ်တက့ၢ်. ဂီၤလၢအဂ့ၤလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် ယွၤအတၢ်စံးပာ်ကျၢၤသး. ဝံယံးရမံယၤအဆၢဒိၣ် 17 အဆၢဖိ 7, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤဟီၣ်ခိၣ်ဖိတဂၤလၢ်လၢ် အတၢ်အိၣ်မူလၢဟီၣ်ခိၣ်အံၤန့ၣ် မ့ၢ်သန့ၤအသးလၢယွၤန့ၣ် တဘၣ်ဆိကမိၣ်လၢ တဘၣ်ကိၢ်ဘၣ်ဂီၤ တဘၣ်ကီဘၣ်ခဲ နီတမံၤလၢၤဘၣ်န့ၣ်တဂ့ၤ. ပှၤလၢသန့ၤအသးလၢယွၤမ့ၢ်ဂ့ၤ, တသန့ၤအသးလၢယွၤမ့ၢ်ဂ့ၤ, တၢ်ကီတၢ်ခဲ တၢ်ဆူးတၢ်ဆါဒီး တၢ်ဘၣ်ယိၣ်ဘၣ်ဘှီတဖၣ်န့ၣ် ကဘၣ်လဲၤခီဖျိဝဲဒီး ကွၢ်ဆၢၣ်မဲာ်ဘၣ်ဝဲန့ၣ်လီၤ. ကစၢ်ယွၤတဒုးဘၣ်လီၤဆီထဲပှၤလၢအတသန့ၤအသးလၢယွၤန့ၣ်ဘၣ်. တၢ်မ့ၢ်ဟဲဆူကလံၤမုၢ်မ့ၢ်အူတၢ်, ဒီးလပီမ့ၢ်ဒိတၢ်တီၢ်တၢ်န့ၣ် ပှၤသူၣ်လီၤအဟံၣ်လၢလၢၢ်ခိၣ်မ့ၢ်ဂ့ၤ, မဲးခိၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဝဲဒ်သိးသိးန့ၣ်လီၤ. သနာ်က့ ယွၤအတၢ်စံးပာ်လၢအကျၢၤသးန့ၣ် အိၣ်ပာ်စၢၤတ့ၢ်ဝဲဒ်အံၤ, ယကစံၣ်ညီၣ်ဃာ်ပှၤလၢအဃၣ်ကွံာ်အသးလၢယၤ, ဒီးပာ်အတၢ်နာ်လၢပှၤကညီအပူၤ, လၢပှၤကညီလၢအသံသ့တဂၤ အတၢ်ဂံၢ်တၢ်ဘါအပူၤန့ၣ်လီၤ. ပှၤကညီလၢအသံသ့န့ၣ် လီၤဂာ်ဒ်သပှီၢ်တလိၣ်လၢမဲးမုၢ်ခိၣ်အပူၤအသိး, လၢအမဲထီၣ်လၢပှၢ်မုၢ်ကနၢလၢအဃ့စိာ်ဃ့ထီၣ်အပူၤ, ဒီးလၢဟီၣ်ခိၣ်လၢအအိၣ်ဒီးအံသၣ်, လၢအလိၤဖဲတၢ်အဂၤမဲထီၣ်တန့ၢ်နီတမံၤဘၣ်န့ၣ်လီၤ. တၢ်အဂ့ၤတမၤဘၣ်အသးဒီးအီၤ နီတမံၤနီတစုဘၣ်. မ့မ့ၢ်ပှၤလၢအပာ်အတၢ်နာ်လၢယွၤအပူၤန့ၣ် ယကဆိၣ်ဂ့ၤအီၤန့ၣ်လီၤ. အဝဲဒၣ်လီၤဂာ်ဒ်သ့ၣ်တထူၣ်လၢအမဲထီၣ်လၢထံကျိဖိအကပၤအသိး, လၢအစဲးလီၤအဂံၢ်တဖၣ်ဆူထံကျါန့ၣ်လီၤ. ဖဲတၢ်ကိၢ်အကတီၢ်ဟဲဝဲန့ၣ် အဝဲတပျံၤဘၣ်တၢ်ဘၣ်. အလၣ်တဖၣ်အိၣ်လါဟ့ဝဲထီဘိန့ၣ်လီၤ. တၢ်မ့ၢ်တဟဲဆူဘၣ်ဆၣ် အဝဲတၢ်ကိၢ်တၢ်ဂီၤတအိၣ်ဒီးအီၤဘၣ်, ကသးထီၣ်ဒၣ်ဆူညါကွ့ၢ်ကွ့ၢ်န့ၣ်လီၤ. ပှၤဟီၣ်ခိၣ်ဖိကိးဂၤဒဲးန့ၣ် ပာ်ဂံၢ်ပာ်ဘါဝဲပှၤတဂၤဂၤ, မ့တမ့ၢ်တၢ်တမံၤမံၤ, ဒီးဒိးသန့ၤအသးလၢအီၤန့ၣ်လီၤ. ပမ့ၢ်ကွၢ်ထံအီၤလၢမုၢ်မဆါတနံၤညါအံၤန့ၣ်, ပကထံၣ်ဘၣ်လၢပှၤဟီၣ်ခိၣ်ဖိအတၢ်ဒိးသန့ၤအလီၢ်န့ၣ် မ့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့, တၢ်ထူးတၢ်တီၤ, တၢ်စိကမီၤ, တၢ်စုကဝဲၤဒီး တၢ်အိၣ်ဒံးဝဲဒၣ်အါမး လၢပှၤကညီဒိးသန့ၤအသးလၢအီၤန့ၣ်လီၤ. ဘၣ်ဆၣ်တၢ်ဒိးသန့ၤသးသ့ၣ်တဖၣ်အံၤ ပကထံၣ်ဘၣ်အဆၢလၢအိၣ်ဖျါဝဲန့ၣ် မ့ၢ်တၢ်ဟးဂူာ်ဟးဂီၤ, တၢ်သံတၢ်ပှၢ်, တၢ်ဘၣ်ဃ့ၢ်မှံဟးဖျိး, ဒီးတၢ်ဘၣ်ကဲထီၣ်ပှၤဘၣ်ကီဘၣ်ခဲတဖၣ်န့ၣ်လီၤ. တၢ်သ့ၣ်တဖၣ်လၢပှၤဟီၣ်ခိၣ်ဖိဒိးသန့ၤအသးန့ၣ် တဟ့ၣ်ထီၣ်တၢ်မုာ်တၢ်ခုၣ်နီတမံၤဘၣ်. စီၤကၤလံယၤမ့ၢ်ပှၤသုးဖိတဂၤလၢအနီၢ်ဒိၣ်နီၢ်ထီတဂၤန့ၣ်လီၤ. အဝဲဒိးသန့ၤအသးလၢအနီၢ်ဒိၣ်နီၢ်ထီအဃိ, အတၢ်စုကဝဲၤအဃိအမဲာ်ညါ ကတိၤထီဒါပှၤအံၣ်စရ့လးဖိတဖၣ်အကစၢ်, တၢ်သုးမုၢ်ဂီၢ်မုၢ်အကစၢ်န့ၣ်လီၤ. တၢ်လၢပာ်ဒိၣ်ဝဲ ဒီးပာ်ဂံၢ်ပာ်ဘါဝဲတဖၣ်န့ၣ် ပမ့ၢ်ဘၣ်စံးလၢအဂ့ၢ်န့ၣ် အဘျုးတအိၣ်ထဲသိးဒီးလၢၢ်ဘျ့ဖိတဖျၢၣ်ဒၣ်လဲာ်န့ၣ်ဘၣ်. ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး ပအိၣ်မူဘၣ်လၢတၢ်ဆၢကတီၢ်လၢအပှဲၤမးဒီး တၢ်ကိၢ်တၢ်ဂီၤ, တၢ်ဒုးလိာ်ယၤလိာ်အသးအဆၢကတီၢ်, လၢအကျါန့ၣ် တၢ်ဆူးတၢ်ဆါတဖၣ်ပဘၣ်လဲၤခီဖျိဒီးတူၢ်ဘၣ်ဝဲ အိၣ်အကလုာ်အကလုာ်န့ၣ်လီၤ. လၢတၢ်န့ၣ်အဃိ, ဖဲနပာ်လီၤနတၢ်နာ်ဂၢၢ်ဂၢၢ်ကျၢၤကျၢၤလၢကစၢ်ယွၤအပူၤ, ဒီးသန့ၤနသးလၢယွၤအါအါန့ၣ်, တၢ်ကီတၢ်ခဲ တၢ်ကိၢ်တၢ်ဂီၤဒီး တၢ်ဆူးတၢ်ဆါတဖၣ် မ့ၢ်အိၣ်ထီၣ်ဝဲဘၣ်ဆၣ်, နကထံၣ်ဘၣ်တၢ်ကဲထီၣ်လိၣ်ထီၣ်ဒိၣ်ဒိၣ်မုၢ်မုၢ်လၢ နဟံၣ်ပူၤဃီပူၤ, နတၢ်ဖံးတၢ်မၤအပူၤဒီး နတၢ်အိၣ်မူအပူၤန့ၣ်လီၤ. စီၤယိၤဘးဘၣ်လဲၤခီဖျိ, ဒီးအိၣ်မူဘၣ်လၢတၢ်တူၢ်ဘၣ်ခီၣ်ဘၣ် တၢ်ဆူးတၢ်ဆါအပူၤ ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲတဆိၣ်အယွၤဒီးသံကွံာ်ဘၣ်. အဝဲတကတိၤကမၣ်တၢ်သုးမုၢ်ဂီၢ်မုၢ်အယွၤဘၣ်. မ့မ့ၢ်တခီ, ပာ်အတၢ်နာ်လၢယွၤအပူၤ, ဒီးသန့ၤအသးလၢကစၢ်ယွၤန့ၣ်လီၤ. လၢတၢ်န့ၣ်အဃိ တုၤတၢ်အကတီၢ်လၢတၢ်တူၢ်ဘၣ်ခီၣ်ဘၣ် တၢ်ဆူးတၢ်ဆါလဲၤပူၤကွံာ်န့ၣ် ဒိးန့ၢ်ဘၣ်ကဒါက့ၤတၢ်ဆိၣ်ဂ့ၤခံစးလၢကစၢ်ယွၤအအိၣ်န့ၣ်လီၤ. ဒီပုၢ်ဝဲၢ်သ့ၣ်, သန့ၤနသးလၢယွၤတက့ၢ်. ဖဲနတူၢ်ဘၣ်တၢ်အခါ, ဖဲနဘၣ်သဂၢၢ်ဒီးကလံၤမုၢ်လပီလၢအဆူၣ်ဝဲအခါ, ဒီးဖဲနတၢ်အိၣ်သးတဖၣ် နပၢၤဃာ်အီၤတန့ၢ်လၢၤဘၣ်အဆၢအကတီၢ်ဒၣ်လဲာ်န့ၣ်, သ့ၣ်ညါလၢကစၢ်ယွၤပၢၤဃာ်တၢ်ခဲလၢာ်န့ၣ်တက့ၢ်. ယွၤအတၢ်စံးပာ်ကျၢၤသးအိၣ်ပာ်တ့ၢ်ဝဲဒ်အံၤ, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ်, ဘၣ်ဆိၣ်ဂ့ၤဝဲလီၤအဃိ, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်သ့ၣ်တဖၣ် ကိးဂၤဒဲးန့ၣ်တက့ၢ်.